ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်န့ၣ်နီၢ် အဝဲအဲၣ်ဒိးဒုးတဲပၠးကဒီးသုတၢ်ကစီၣ် ဒီးအဝဲဘၣ်ဃးဒီးလၢနီၢ် ခမရ နီၢ် 556 နီၢ် သုးခိၣ်ဖးဒိၣ်နီၢ် ဗိုလ်ကြီးနေရဲထက် နီၢ် တၢ်ကစီၣ်န့ၣ်တဲဝဲဒၣ်ဒ်နီၢ် ဗိုလ်ကြီးနေရဲထက် န့ၣ်နီၢ် အဝဲဖျီသးဝဲဒၣ်ဝံၤ 7 လါ ဒီး အဝဲန့ၣ်ဒီး ဟဲဝဲဒၣ်လၢအူကြ့ၣ်ထၣ်တၢ်ဒုးဒီးသံတ့ၢ်ဝဲဒၣ်ဖဲန့ၣ်န့ၣ်လီၤ. အဝဲနီၢ် သုးခိၣ်ဖးဒိၣ်တဂၤနီၢ် ယကပာ်လီၤန့ၢ်သုဒီးတၢ်ဂီၤဖဲအမဲာ်ညါနီၢ် အဝဲန့ၣ်ဒီး မ့ၢ်ဝဲဒၣ်သုးခိၣ်ဒီးဖျီသးဒီးအမါနီၢ် တကတီၢ်ညါန့ၣ်နီၢ် အမါန့ၣ်ဒီးကဲထီၣ်ဝဲဒၣ်မုၣ်ကမဲနီၢ် အကစၢ်န့ၣ်နီၢ် ဟဲပာ်လီၤ ဟဲဒုးကဲထီၣ်အသးလၢသးဘုလါဆါလၢ အူကြ့ၣ်ထၣ်န့ၣ်လီၤနီၢ်. အဝဲတၢ်ကစီၣ်န့ၣ်နီၢ် ယဟံးန့ၢ်ဝဲဒၣ်လၢ ခေတ်သစ် Media နီၢ် တၢ်ကစီၣ်န့ၣ်တဲဝဲဒၣ်ဒ်နီၢ် အဝဲဘၣ်ဃးဒီးလၢ ကညီကီၢ်စဲၣ်နီၢ် မြဝတီ အူကြ့ၣ်ထၣ် တိုက်ပွဲ အူကြ့ၣ်ထၣ်တၢ်ဒုးန့ၣ်နီၢ် အဝဲ ဘၣ်ဃးဒီးလၢသုးကီၣ်ကးနီၢ် အဝဲဘၣ်ဃးဒီးလၢ ခမရ နီၢ် 556 နီၢ် အဝဲဘၣ်ဃးဒီးလၢ သုးသ့ၣ်တဖၣ်တၢ်ဟဲထီၣ်ဒုးဝဲဒၣ်နီၢ် လၢဟဲထီၣ်ဝဲဒၣ်လၢအူကြ့ၣ်ထၣ်နီၢ် တၢ်ဒုးတဘျီညါန့ၣ်နီၢ် အဝဲဘၣ်ဃးဒီးလၢ အသုးခိၣ်ဖးဒိၣ်နီၢ် နေရဲထက် နီၢ် အဝဲ အသံတ့ၢ်ဝဲဒၣ်လၢ တၢ်ဒုးပျီဝဲမ့ၢ်နီၢ် အဝဲဘၣ်ဃးဒီးလၢ အဝဲအမိၢ်သကိးအမိၢ်ပၢ်ပုၢ်ဝဲၢ်သ့ၣ်တဖၣ်တဲပၠးဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၢ်. ဒီးဘၣ်မနုၤလဲၣ်နီၢ် တၢ်လၢ အဝဲ နေရဲထက် တဂၤအံၤန့ၣ်နီၢ် အဝဲမ့ၢ်ဝဲဒၣ် သုးနီၢ် သုးခိၣ်တဂၤနီၢ် အဝဲမ့ၢ်ပှၤတဂၤလၢ ဖျိစိစ့ၢ်ကီးနီၢ် ဒီးအဝဲန့ၣ်ဒီး ခီဖျိလၢ အူကြ့ၣ်ထၣ်တၢ်ဒုးအဃိန့ၣ်နီၢ် အဝဲဘၣ်တၢ်ဆှၢထီၣ်အီၤနီၢ် လၢအူကြ့ၣ်ထၣ် ဝံၤအဘျီခံန့ၣ်နီၢ် အဝဲတၢ်ဆှၢထီၣ်ဝံၤလီၤဒီး အဝဲ သံတ့ၢ်ဝဲဒၣ်ဖဲလၢအူကြ့ၣ်ထၣ်တၢ်ဒုးနီၢ် အဝဲသံနာ်က့န့ၣ်နီၢ် အဝဲတၢ်တ အအိၣ်လီၤလၢပှၤတဲပၠးအမါမ့ၢ်ဂ့ၤ အမိၢ်ပၢ်ပုၢ်ဝဲၢ်မ့ၢ်ဂ့ၤ လၢအသံတ့ၢ်လီၤမ့ၢ်နီၢ် မ့မ့ၢ်လၢ အကၠိၣ်အီၤန့ၣ် ပှၤဟဲကစီၤတချုးဘၣ်နီၢ် မ့မ့ၢ်လၢ အကၠိၣ်နီၢ် အသံကၠိၣ်အီၤဒီး ကဲထီၣ်ဝဲဒၣ်သးဘုလါဆါ ကဲထီၣ်ထီကလဲၤဆၣ်နီၢ် ကဲထီၣ်ဝဲဒၣ် မြေဩဇာ နီၢ် ဟီၣ်ခိၣ်ညါထ့လၢသုးက့ဃုဟီၣ်ကဝီၤပူၤန့ၣ်လီၤနီၢ်. တၢ်လၢနီၢ် ဗိုလ်ကြီးနေရဲထက် တဂၤအံၤန့ၣ်နီၢ် အဝဲမ့ၢ်ဝဲဒၣ် အဝဲန့ၣ်ဒီးမ့ၢ်အီၤလဲၣ်န့ၣ်နီၢ် အဝဲပာ်ကဲဝဲဒ်သိးဒီးကစၢ်ယွၤ အဝဲဘါထီၣ်ဝဲမ့ၢ်နီၢ် ဒီးတၢ်ကစီၣ်ပာ်ဖျါထီၣ်ဝဲ ဒ်သိးပခိၣ်တၢ်နီၢ် အဝဲ မ့မ့ၢ်လၢ အဝဲဘၣ်ဃးဒီးလၢ လူမှုကာကွယ် ဘၣ်ဃးဒီးလၢ PDF မ့ၢ်ဂ့ၤ လၢ NUG မ့ၢ်ဂ့ၤနီၢ် လၢအဝဲအ Facebook အ page ပူၤန့ၣ်နီၢ် အဝဲမၤဝဲဒၣ်တၢ်လီၤနံၤနီၢ် အဝဲပာ်လီၤဝဲဒၣ် လၢဘၣ်ဃးဒီးလၢတဲနံၤတဲအ့ တဲကလံၤတဲကလိဝဲသ့ၣ်နီၢ် အဝဲ ဆိကမိၣ်ဆံးဝဲဒၣ် PDF သ့ၣ်မ့ၢ်ဂ့ၤနီၢ် NUG နီၢ် ပှၤလၢအထီဒါပယီၤသ့ၣ်တဖၣ်န့ၣ် အဝဲဆိကမိၣ်ဆံးဝဲမ့ၢ်နီၢ် ဒီး အဝဲန့ၣ်ဒီးအမါ ဆီနဒါအီၤ နီၢ် အဝဲအမါန့ၣ်မ့ၢ်ဝဲဒၣ်လၢဆီနဒါအီၤနီၢ် အဝဲန့ၣ်ဒီးထီၣ်ပှၢ်ဒၣ်ဖဲ 2021 နီၢ် လါနိၣ်ဝ့ဘၢၣ် 21 သီ နီၢ် ဒီးလါနိၣ်ဝ့ဘၢၣ် 21 သီန့ၣ်ဒီး ကတုၤလၢ December လီၤမ့ၢ်နီၢ် ပှဲၤန့ၣ်အီၤဒုဒီး အဝဲတၢ် 6 လါဘျဲၣ် 7 လါတီၢ်ပူၤ နီၢ် ဖျီသးန့ၢ်ဝဲဒၣ်ပှဲၤန့ၣ်လီၤနီၢ် ဖဲလၢ အဝဲဖျီသးဝံၤအလီၢ်ခံ နီၢ် 6 လါဘျဲၣ် 7 လါဝံၤဒီး တၢ်ဆှၢထီၣ်အီၤ နီၢ် ခီဖျိလၢအဝဲန့ၣ် မ့ၢ်ဝဲဒၣ် ဗိုလ်ကြီး နီၢ် မ့ၢ်အီၤလဲၤနာ်န့ၢ်အီၤ လၢအမ့ၢ်ပှၤတဂၤလၢ ဖျဲး နီၢ် အဃိန့ၣ်နီၢ် အဝဲန့ၣ်ဒီး တၢ်ဆှၢထီၣ်အီၤလၢအူကြ့ၣ်ထၣ် နီၢ် အဝဲအံၤ နီၢ် တကတီၢ်ညါန့ၣ်ဒီး အကၠိၣ်န့ၣ်ဒီး က့ၤတတုၤလၢဟံၣ်ဘၣ် နီၢ် အိၣ်ဒၣ်လီၤလၢအကၠိၣ်န့ၣ်ဒီး အိၣ်ဒၣ်သးဘုလါဘၣ် မၤလုၢ်ထါက့ၤန့ၢ်အဝဲသ့ၣ်လီၤမ့ၢ်နီၢ် လၢဟဲပာ်တ့ၢ်ဝဲဒၣ်လၢ သုးက့ဃုအူကြ့ၣ်ထၣ်ဖဲန့ၣ်နီၢ် တကတီၢ်ညါန့ၣ်ဒီး အဝဲသ့ၣ် အမိၢ်ပၢ်ပုၢ်ဝဲၢ် နီၢ် အမါသ့ၣ်တဖၣ်န့ၣ်ဒီး အိၣ်ဒၣ်လီၤလၢ တထံၣ်ကၠိၣ် အိၣ်ဒၣ်လီၤလၢ အမါဘူၣ်မၤဘါဝဲ ဒ်အဝဲသ့ၣ်အလုၢ်အလၢ် နီၢ် အဝဲသ့ၣ်စူၢ်နာ်ဝဲအသိးန့ၣ်လီၤနီၢ် ဒီးတကတီၢ်ညါန့ၣ်ဒီး ဘၣ်မနုၤလဲၣ် လၢအဝဲအသဝီန့ၣ်ဒီး အဝဲမ့ၢ်ပှၤတဂၤလၢကဲဘၣ်သုးခိၣ်နီၢ် ဒီးအဃိန့ၣ် အဝဲအီၤဒုဒီး ဖျီသးနီၢ် ဒီးအမါစ့ၢ်ကီးဘၣ်အိၣ်ကမဲက့ၤဝဲဒၣ်နီၢ် အမါန့ၣ်ဒီး ထီၣ်ပှၢ်ဝံၤအလီၢ်ခံ နီၢ် 7 လါဝံၤလီၤဒီး ဘၣ်တၢ်ဆှၢထီၣ်အဃိန့ၣ်နီၢ် တကတီၢ်ညါန့ၣ်နီၢ် အဝဲခါဆူမဲာ်ညါအမါန့ၣ်ဒီး ကကဲထီၣ်ဝဲဒၣ်ပှၤမါနီၢ် အဝဲအံၤ အမါန့ၣ်ဒီး မ့ၢ်ကွၢ်လၢတၢ်ဂီၤန့ၣ် ဒိၣ်တၢ်ဂ့ၤဂ့ၤဃံဃံလၤလၤဒိၣ်မးနီၢ် လၢပှၤလၢအသီတဂၤကဟံးဝဲန့ၣ်ဒီး တၢ်ကီတၢ်ခဲတအိၣ်ဘၣ်နီၢ် အဃိန့ၣ် အကစၢ်ဒုးအိၣ်ဒၣ်လီၤလၢ ဟဲထီၣ်လၢသုးက့ဃုဒီး အိၣ်သုးခိၣ်အဲၣ်စ့ဝါဘၣ်က့ၤနီၤ တၢ်ဖိသရၣ်လၢကဘၣ်ဖျီက့ၤနီၤ ကဘၣ်ဖျီက့ၤအီၤဒီးသးဘုလါလီၤမးနီၤ. အဝဲ တကတီၢ်ညါန့ၣ် အမါန့ၣ် ကကဲထီၣ်ဝဲဒၣ်အမါန့ၣ် ကမ့ၢ်ဝဲဒၣ်သးဘုလါလီၤမးနီၤ. မ့မ့ၢ်လၢအမါလၢပှၤကညီတဂၤဒုး ခါဆူမဲာ်ညါန့ၣ်ဒီး ကကဲထီၣ်ဝဲဒၣ်ပှၤဂၤအမါလီၤနီၤ. ဘၣ်မနုၤလဲၣ်နီၤ အဝဲန့ၣ်ဒီး တၢ်ကစီၣ်ပာ်ဖျါထီၣ်န့ၣ် အဝဲန့ၣ်ဒီး အသံဝဲဒၣ်လၢ sniper မးနီၤ. အဝဲဘၣ်ဃးဒီးလၢတၢ်သ့ၣ်ညါန့ၣ်အီၤန့ၣ် ဘၣ်မနုၤလဲၣ် မ့ၢ် sniper ဘၣ်အီၤလီၤန့ၣ် အဝဲန့ၣ်ဒီးသံဝဲဒၣ်နီၤ. အဝဲမ့ၢ်ဒၣ် အဝဲန့ၣ်ဒီးမ့ၢ်စ့ၢ်ကီး commando တဂၤနီၤ. အဝဲမ့ၢ်စ့ၢ်ကီးသုးခိၣ်ဖးဒိၣ်နီၤ သုးခိၣ်လၢအဖျဲး သုးခိၣ်လၢအကူၣ်ဘၣ်ကူၣ်သ့စ့ၢ်ကီးတဂၤနီၤ. အဃိန့ၣ်ဒုးဒီးတကတီၢ်ညါန့ၣ်ဒီး ဖဲလၢအဝဲဟဲထီၣ်လၢ အူကြ့ၢ်ထၣ်ဒီး အဝဲဘၣ်သံဝဲဒၣ်လၢ sniper န့ၣ်လီၤနီၤ. အဆိကမိၣ်ဆံးဝဲဒၣ်ပှၤကညီဖိနီၤ. အဃိန့ၣ်ဒုးဒီး ဒ်နဆိကမိၣ်ဆံးအသိးနီၤ အဝဲနကဒိးန့ၢ်ဘၣ်ကနဲနဘူးနလဲလီၤနီၤ. နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့နီၤ နမ့ၢ်ဖျဲးထဲလဲၣ်ထဲလဲၣ်သနာ်က့န့ၣ်နီၤ သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုး အဝဲတပျံၤနၤဘၣ်နီၤ. တူၢ်လိာ်မုာ်နၤဟဲထီၣ်နီၤ တကတီၢ်ညါန့ၣ်ဒီး သုးက့ဃုစ့ၢ်ကီးဟဲထီၣ်ဝဲဒၣ်ဒီဒူၣ်ဒီဂီၢ်လီၤနီၤ. အဝဲအီၤဒုး အဖိမါ အမါကကဲမုာ်မဲဖိကဲထီၣ်ဖိၣ်ဃဲပှဲၤဂၤလဲၣ်န့ၣ်ဒီး ပကအိၣ်ခိးကွၢ်နီၤ. ဘၣ်မနုၤလဲၣ် တကတီၢ်အဝဲသ့ၣ်ဆှၢထီၣ်ပှၤဒီဒူၣ်ဒီဂီၢ်ထံဧါနီၤ. အဃိန့ၣ်အီၤဒုးဒီး အဝဲအံၤ လီၢ်ခံတကတီၢ်နီၤ တၢ်ကစီၣ်ကဟဲပူၤဖျါထီၣ်ဝဲဒၣ်န့ၣ်လီၤနီၤ. မ့မ့ၢ်လၢန့ၣ်ယဲထဲနီၤ အဝဲဒုးမ့ၢ်အီၤလဲၣ် ပှၤနီၤ ပှၤလၢအဘါထီၣ်မ့ၢ်အီၤလဲၣ်တဂၤန့ၣ်နီၤ တကတီၢ်ညါန့ၣ်ဒီး အမါန့ၣ်ဒီးဘၣ်ကဲထီၣ်ဝဲဒၣ်မုာ်မဲလံနီၤ. အဝဲန့ၣ်ဒီး လၢ အသဝီပူၤစ့ၢ်ကီးနီၤ အဝဲဘၣ်တၢ်သ့ၣ်ညါစ့ၢ်ကီးလၢမ့ၢ်ဒၣ်သုးခိၣ်ဖးဒိၣ်တဂၤနီၤ. ဒီးအဝဲန့ၣ်ဒီးတကတီၢ်ညါအံၤနီၤ အမိၢ်ပၢ်နီၤ စ့ၢ်ကီးနီၤ မ့ၢ်အိၣ်စ့ၢ်ကီးဒီးတၢ်သူၣ်အုးသးအုးနီၤ ဘၣ်မနုၤလဲၣ် အဝဲခီဖျိလၢနီၤ ကဲထီၣ်ဝဲဒၣ်သုးခိၣ်နီၤ ဒီးမ့ၢ်စ့ၢ်ကီးပှၤတဂၤလၢအိၣ်ဒီးလီၢ်လၤဖးဒိၣ်ဖးထီ လၢတဖျးမဲာ်တီၢ်ပူၤန့ၣ်နီၤ ဘၣ်ဝဲဒၣ်ဒီးသုးမုၢ်ဒိၣ်အ sniper ဒီးသံဝဲဒၣ်ဖဲန့ၣ်န့ၣ်လီၤနီၤ. သံန့ၣ်ဒီးအဖိမါတထံၣ်ဘၣ်အစိၣ်ဘၣ်, sorry အဖိတအိၣ်ဒံးဘၣ်နီၤ, အမါတထံၣ်ဘၣ်အစိၣ်ဘၣ်နီၤ. မ့ၢ်အဖိကဖးထီၣ်လၢဟၢဖၢပူၤ ပတဲတဘၣ်ဒံးဘၣ်နီၤ. နာ်က့ဒီးအဖိမုၣ်အိၣ်နာ်က့ဒီး အဖိကကိးဘၣ်က့ၤပၢ်လၢပှၤဂၤတဂၤလီၤမးနီၤ. မ့မ့ၢ်လၢအဝဲန့ၣ်ဒီးအဖိတကိးဘၣ်ပၢ်လၢၤဘၣ်နီၤ. အကတီၢ်ညါန့ၣ် အမိၢ်ပၢ်စ့ၢ်ကီးနီၤ ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤနီၤ လၢသးဖိခွါန့ၣ်ဒီး သံတ့ၢ်ဝဲဒၣ်လၢ အူကြ့ၢ်ထါတၢ်ဒုးလံနီၤ. အဃိန့ၣ်ဒုးဒီးအဝဲဘၣ်တၢ်ရၤလီၤလၢအဝဲတၢ်ကစီၣ်ပူၤနီၤ. အဝဲအီၤဒုးဒီးဟဲနီၤ နမ့ၢ်စံးလီၤသးလၢ နဖျဲးနကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်သနာ်က့န့ၣ်နီၤ အဝဲသုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်ဒးဘီမ့ၢ်ဂ့ၤ, ဘိၣ်စၢ်လိမ့ၢ်ဂ့ၤ, သုးခိၣ်ဆါကဲမ့ၢ်ဂ့ၤ, အဝဲသ့ၣ်န့ၣ်ဒီးတယွ့နၤဘၣ်နီၤ. အဝဲသ့ၣ်န့ၣ်မ့မ့ၢ်ဒၣ်က ပှၤတဖျိကၠိဖျိကီၢ်သနာ်က့န့ၣ်နီၤ အဝဲသ့ၣ်န့ၣ်ဒီး တၢ်သူတၢ်ပှိၤကစၢ် ကစၢ်ယွၤအိၣ်ဒီးအဝဲသ့ၣ်အဃိန့ၣ်နီၤ အဝဲအီၤဒုး နဟဲနီၤ တၢ်တူၢ်လိာ်မုာ်နၤကစီဒီလီၤ. နဟဲနခီၣ်လီၢ်အိၣ်, နက့ၤနခီၣ်လီၢ်တအိၣ်ဘၣ်နီၤ. နမ့ၢ်အိၣ်ဒီးနဖိနမါနီၤ တချုးလၢနကဟဲထီၣ်လၢအူကြ့ၢ်ထါန့ၣ်နီၤ အဝဲန့ၣ်ဒီး နကဘၣ် say goodbye to နဖိနမါမ့ၢ်ဝံၤမးနီၤ နကဘၣ်တဲကျၢၤအဖိမါဧၢ, တကတီၢ်န့ၣ်ဒီး ယလဲၤထီၣ်ဝဲဒၣ်လၢအူကြ့ၢ်ထါလံနီၤ, သ့ၣ်ညါလၢယတဟဲက့ၤလၢၤဘၣ်နီၤ. အဝဲအံၤန့ၣ်ဒီး ဘၣ်မနုၤလဲၣ် သုးမုၢ်ဒိၣ်ပပှၤကညီသုးမုၢ်ဒိၣ်သ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဖျဲးနီၤ, တၢ်ကူၣ်ဘၣ်ကူၣ်သ့မ့ၢ်တအိၣ်သနာ်က့န့ၣ်နီၤ မ့ၢ်ပှၤလၢအဖျဲးအဃိန့ၣ်နီၤ အဝဲန့ၣ်ဒီး သပှၢ်ကတၢၢ်နီၤ အဝဲ တကတီၢ်ညါန့ၣ်ဒီး ဘၣ်မနုၤလဲၣ် BGF စ့ၢ်ကီးနီၤ သံတ့ၢ်ဝဲဒၣ်လၢ အူကြ့ၢ်ထါတၢ်ဒုး လၢသုးက့ဃုတၢ်ဒုးန့ၣ်ဒီး သံဝဲဒၣ်အါအါဂီၢ်ဂီၢ်စ့ၢ်ကီးနီၤ, လၢသုးက့ကညီတၢ်ပၢဟီၣ်ကဝီၤပူၤဒီဘ့ၣ်စ့ၢ်ကီးနီၤ BGF တဖၣ်စ့ၢ်ကီး အဖိမါ မါဘၣ်ကဲထီၣ်မုာ်ကမဲ အဖိန့ၣ်ဒီး ကဲထီၣ်ဖိၣ်ဃဲဒီဒူၣ်ဒီဂီၢ်မးနီၤ, လဲၤလၢသုးက့တၢဒီးပှၤယါ, ဟဲလၢသုးက့ယဲၢ်ဒီးပှၤယါ, ဟဲလၢသုးက့ဃုဒီးပှၤယါနီၤ. မ့မ့ၢ်လၢသုးက့သၢလၢန့ၣ်ကျါ မ့ၢ် BGF ကလဲၤယၤ ယတသ့ၣ်ညါဘၣ်နီၤ. ဒီးတၢ်လီၢ်လၢယသ့ၣ်ညါလၢ BGF လဲၤဝဲဒၣ်န့ၣ် မ့ၢ်ဒၣ်သုးက့တၢ, သုးက့ယဲၢ်, သုးက့ဃုနီၤ. အဝဲမ့ၢ်တၢ်သၢဘ့ၣ်န့ၣ်ဒုး BGF သ့ၣ်တဖၣ်န့ၣ် တၢ်ဟူးတၢ်ဂဲၤဖးအါဖိညါနီၤ. အဃိန့ၣ်ဒုးဒီး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, နဟူးဂဲၤဒ့ၣ်အါဒီးနသံဒ့ၣ်အါ, နဟဲဒ့ၣ်အါဒီး နသံဒ့ၣ်အါလီၤနီၤ. အဝဲအီၤဒုး ပမ့ၢ် နမ့ၢ်နုာ်လီၤကနၣ်ဝဲဒၣ်ဘၣ်ဃးဒီးလၢသုးခိၣ်အဲၣ်စ့ဝါနီၤ, အဝဲဘၣ်တၢ်သံကွၢ်သမံသမိးဘၣ်ဃးဒီးလၢ အူကြ့ၢ်ထါတၢ်ဒုးတၢ်ဟဲကဲထီၣ်သးသ့ၣ်တဖၣ်န့ၣ်နီၤ, အဝဲတဲဝဲဒၣ်ဖဲန့ၣ်ဒီး နကနၣ်န့ၣ်ဒီး မ့ၢ်တၢ်တခါလၢမုာ်သူၣ်မုာ်သးလီၤနီၤ. အဝဲန့ၣ်ဒီး မ့ၢ်ပှၤတဂၤလၢ တကတီၢ်ညါ တကတီၢ် တကတီၢ်ညါအံၤန့ၣ်နီၤ အဝဲန့ၣ်ဒီး စုဒ့မ့ၢ်အိၣ်တခီသနာ်က့န့ၣ်နီၤ လၢထံကီၢ်ဒီးပှၤကလုာ်အဂီၢ်န့ၣ်ဒီး တၢ်သူၣ်ဆံးသးဆံးတအိၣ်ဘၣ်နီၤ စုအိၣ်တခီဒီးမၤတၢ်သ့ စုအိၣ်ခံခီဒီးမၤတၢ်သ့လီၤ. တကတီၢ်ညါအံၤ အဝဲန့ၣ်ဒီးရဲၣ်ကျဲၤတၢ် ဒီးမၤသကိးတၢ်ဘိစၢလိမ့ၢ်ဂ့ၤ သုးခိၣ်ဒးဘီမ့ၢ်ဂ့ၤ သုးခိၣ်ဆၣ်ကဲမ့ၢ်ဂ့ၤ ဒီးပှၤမၤသကိးတၢ်ဖိခဲလၢာ် ပှၤသ့ၣ်တဖၣ်န့ၣ်ဒီးမ့ၢ်ပှၤကူပှၤကူသ့ မ့ၢ်တဖျိကၠိဖျိကီၢ် မ့ၢ်တဖျိတဲာ်ဖျိတီၤသနာ်က့န့ၣ်နီၤ အဝဲသ့ၣ်န့ၣ် ခိၣ်နူာ်တၢ်လဲၤသရံးသး တၢ်လၢအဝဲသ့ၣ်ကဘၣ်မၤလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်န့ၣ် အိၣ်လၢအခိၣ်နူာ်ကိးလၢလၢပှဲၤပှဲၤအဃိန့ၣ်နီၤ အဝဲသ့ၣ်န့ၣ် အတၢ်တိာ်သရံးသးသ့ၣ်တဖၣ်န့ၣ် လဲၤသးဂ့ၤဒိၣ်မး အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် လဲၤထီၣ်လဲၤထီ ခီဖျိလၢ အပှၤကလုာ်အိၣ်လၢအလီၢ်ခံ အပှၤကလုာ်ဆီၣ်ထွဲအီၤ လၢတၢ်ထုကဖၣ်မ့ၢ်ဂ့ၤ လၢကျိၣ်စ့တၢ်ဆီၣ်ထွဲမၤစၢၤမ့ၢ်ဂ့ၤနီၤ အဃိန့ၣ်နီၤ အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ကဲထီၣ်ဝဲလိၣ်ထီၣ်ဝဲဒၣ် ဒီးအဝဲသ့ၣ်န့ၣ် ခီဖျိလၢမၤတၢ်လၢထံကီၢ်ဒီးပှၤကလုာ်အဃိန့ၣ်နီၤ ဒိးန့ၢ်ဘၣ်တၢ်မၤစၢၤ ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢပှၤကလုာ်နီၤ ဒီးပကွၢ်ဝဲဒၣ်ပှၤကညီပှၤယီၤကဒါဘီတနီၤ ခီဖျိလၢအဝဲသ့ၣ်မၤန့ၢ်တၢ်လၢပယီၤအဂီၢ်အဃိန့ၣ်နီၤ ဒိးန့ၢ်ဘၣ်ဝဲတၢ်ဆီၣ်ထွဲမၤစၢၤလၢပယီၤအဂီၢ်စ့ၢ်ကီးလီၤ. ဖါစတံ မၤန့ၢ်မ့ၢ်အီၤလၢတၢ်မၤ ဒီးဘၣ်လဲၤဟံးတၢ်ဆီၣ်ထွဲမၤစၢၤလၢမ့ၢ်အီၤလဲၤအိၣ်လီၤ. ပှၤလၢမၤန့ၢ်အပှၤကလုာ်တၢ်မၤ ဒီးအပှၤကလုာ်ကဟ့ၣ်အီၤတၢ်မၤစၢၤန့ၣ်လီၤ. မီၤဆံၣ်သူၣ်မၤန့ၢ် ပယီၤတၢ်မၤ ဒီးအဝဲန့ၣ်ဒီးအီၣ်ပယီၤလါလဲ အဃိန့ၣ်ဒီးတၢ်ဖံးတၢ်မၤစ့ၢ်ကီးမ့ၢ်စ့ၢ်ကီးပယီၤတၢ်ဖံးတၢ်မၤန့ၣ်လီၤ. ပကညီဖိ လၢဟီၣ်ခိၣ်ချၢဒီဖျၢၣ် ပကသ့ပဲာ်ထံနီၤဖး ဘၣ်ဃးဒီးလၢ ခိၣ်နၢ် ပပှၤကညီဖိအကျါန့ၣ်ဒီး ပှၤလၢအမၤတၢ်ထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ ပှၤလၢအမၤတၢ်ဒီး ပယီၤအဂီၢ်သ့ၣ်တဖၣ်ဒီး ပဘၣ်သ့ပဲာ်ထံနီၤဖးအီၤ ပှၤလၢမၤန့ၢ်ပယီၤတၢ်မၤဒီး ကကဲထီၣ်တၢ်ကဲဘျုးကဲဖှိၣ်လၢပယီၤအဂီၢ်လီၤ. ဒီးအဝဲသ့ၣ်စ့ၢ်ကီးကဘၣ်လဲၤဟံးလါဘူၣ်လါလဲလၢပယီၤအအိၣ်လီၤ. ပှၤလၢမၤန့ၢ်ပှၤကညီတၢ်မၤအီၤဒီးဒုးဒီး အလါဘူၣ်လါလဲတအိၣ်ဘၣ် နာ်က့အီၤဒုးဒီး အပှၤကလုာ်အိၣ်လၢဟီၣ်ခိၣ်ဒီဖျၢၣ် အဲၣ်ဘၣ်အီၤ သူၣ်အိၣ်သးအိၣ်ဘၣ်အီၤ ဆီၣ်ထွဲမၤစၢၤအဝဲသ့ၣ် ဖဲအန့ၣ်သ့ ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်မံသးမုာ် မ့ၢ်တဒိးန့ၢ်ဘၣ်စ့လၢအကလီၢ်ဆံးဖးဆံးသနာ်က့န့ၣ်ဒီး အဝဲသ့ၣ်န့ၣ် တၢ်သူၣ်ဆံးသးဟးဂီၤလၢအသူၣ်ကံၢ်သးလဲပူၤတအိၣ်ဘၣ် မၤတၢ်ပၢၢ်ဆၢနီၤ တမ့ၢ်ပှၤသ့ၣ်တဖၣ်လၢမၤကၤအီၤတၢ်ပၢၢ်ဆၢဘၣ်. တၢ်လၢအဝဲသ့ၣ်ဒိးန့ၢ်ဘၣ်ဝဲတဆံးတက့ၢ်န့ၣ်ဒီး ပာ်ဝဲလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ် အဝဲသ့ၣ်တဖၣ်ဒိးန့ၢ်ဘၣ်န့ၣ်ဒီး တမ့ၢ်ကျိၣ်စ့လၢ တၢ်မၤဆူၣ်မၤစီၤတၢ်ဂၤသွံၣ်ဂၤစီၤကျိၣ်စ့ဘၣ်နီၤ မ့ၢ်ကျိၣ်စ့လၢတၢ်မၤန့ၢ်အီၤလၢကပၢၤကဝါ တၢ်မၤန့ၢ်အီၤလၢဂံၢ်လၢဘါ လၢတၢ်သူၣ်အိၣ်သးအိၣ်တၢ်ဆီၣ်ထွဲမၤစၢၤအဃိန့ၣ်နီၤ တၢ်ကဲဘျုးကဲဖှိၣ်လၢအဝဲသ့ၣ်အဂီၢ်ဒိၣ်မး. နမ့ၢ်ကွၢ်ဝဲဒၣ်ပယီၤကုၢ်ပှၤ လၢပှၤလၢအမၤန့ၢ်ပယီၤတၢ်မၤသ့ၣ်တဖၣ်န့ၣ်နီၤ ခီဖျိလၢကျိၣ်စ့ပယီၤအဝဲသ့ၣ်တဖၣ်ဟးဟံးန့ၢ်ဝဲကျိၣ်စ့လၢတၢ်မၤဆူၣ်မၤစီၤနီၤ တၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်လဲၤတဘျီဘျီန့ၣ် ပယီၤဟ့ၣ်မၤစၢၤအဝဲသ့ၣ်ကျိၣ်စ့ဒီဒူၣ်ဒီဂီၢ် ဘၣ်ဆၣ်ဒီးတၢ်သ့ၣ်တဖၣ်တကဲထီၣ်တၢ်ကဲဘျုးကဲဖှိၣ်နီတမံၤဘၣ်. အဝဲသ့ၣ်န့ၣ် မ့ၢ်စ့ၢ်ကီးတၢ်ဒဲးဘးအကျိၣ်စ့လီၤ. ဘၣ်မနုၤကမျၢၢ်သ့ၣ်တဖၣ်ကဘၣ်မၤလၢဂံၢ်လၢဘါလၢဆၢလၢကတီၢ် လၢတဖျးမဲာ်တီၢ်ပူၤ တၢ်လဲၤဟံးက့ၤအဝဲသ့ၣ်တၢ်ခဲလၢာ် လီၤသးဘၣ်ဒိ အဃိန့ၣ်ဒီး အဝဲသ့ၣ်မ့ၢ်ဒုးဝဲဒၣ်ကျိၣ်စ့အကလီၢ်ကယၤတဖၣ်ကယၤသနာ်က့န့ၣ်နီၤ တလီၤလီၤဒီးသုးမုၢ်ဒိၣ်သ့ၣ်တဖၣ်န့ၣ် ဒိးန့ၢ်ဘၣ်ကျိၣ်စ့လၢ အပှၤကလုာ်တၢ်သူၣ်အိၣ်သးအိၣ်တစဲးတမှဲၤဘၣ်နီၤ. အဃိန့ၣ်ဒီး တနံၤညါအံၤ တၢ်လၢပကတဲပၠးသုတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ် ပယီၤသုးခိၣ် နယဲၢ်ထဲး အဝဲမ့ၢ်သုးခိၣ်ဖးဒိၣ်တဂၤ ဖျီသးဝံၤနွံလါ ဒီးတၢ်ဆှၢထီၣ်အီၤဆူအူကြ့ၣ်ထး ဒီးအဝဲ ဘၣ်ပာ်တ့ၢ်ကွံာ်ဝဲဒၣ်အမါ ဒီးအဝဲန့ၣ်ဒီး ဘၣ်ဟဲဖျီက့ၤသးဒီးသးဘုးလါလၢသုးက့ဃုတကပၤန့ၣ်လီၤ. အဝဲအံၤ ဘၣ်မနုၤလဲၣ် ခီဖျိလၢ ဟဲဒီး ဘၣ်ဝဲဒၣ်ဒီးသုးမုၢ်ဒိၣ်အ sniper အဃိန့ၣ် အဝဲန့ၣ်ဒီးသံဝဲဒၣ် အဝဲအံၤ တၢ်ကစီၣ်န့ၣ်ဒီး ပဒိးန့ၢ်ဘၣ်အီၤလၢ ခ့သ့ media ခီဖျိလၢအမိၢ်အပၢ်ပုၢ်ဝဲၢ်အမါသ့ၣ်တဖၣ်တၢ်ပာ်ဖျါထီၣ်ဝဲဒၣ် အဝဲယကပာ်အီၤန့ၢ်သုတၢ်ဂီၤဖဲတၢ်မဲာ်ညါ လၢမ့ၢ်ဒၣ်သုးခိၣ်နယဲၢ်ထဲး ဒီးအမါဖျီသးမ့ၢ်ဂ့ၤ ဒီးအဝဲသုးခိၣ် ကၤထီၣ်သုးကူသုးကၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်မ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤန့ၣ် တဘၣ်သးပ့ၤနီၣ်သးစၢ်ရ့ၣ်နီၤ ဟ့ၣ်ဂံၢ်ဘါ နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးပှၤလၢတဒုးဘျးစၢပူၤသးသ့ၣ်တဖၣ် သုကနုာ်လီၤဒုးဘျးစၢပူၤသုသး ဒ်သိးတၢ်ကစီၣ်ပိာ်ထွဲထီၣ်ခံသုကသ့ၣ်ညါ ဒီးသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်ကွဲးလီၤသု comment ဟ့ၣ်ထီၣ်သုတၢ်ထံၣ် သုတၢ်ပဲာ်ထံနီၤဖးဘၣ်ဃးဒီးလၢ ပယီၤဘိကၠံနယဲၢ်ထဲးနီၤ ခီဖျိလၢအဝဲန့ၣ် တၢ်ထံၣ်ဆံးဝဲဒၣ် ပပှၤကလုာ်ကညီဖိအဃိန့ၣ်နီၤ ဟဲထီၣ်ဝဲဒၣ်လၢသုးက့ဃု လၢတဖျးမဲာ်တီၢ်ပူၤန့ၣ်နီၤ ဘၣ်သံဝဲဒၣ်ဒီး sniper ဒီး အတုၤဒၣ်လဲာ်အကၠိၣ်န့ၣ်ဒီး အမါတထံၣ်ဘၣ်လၢၤဘၣ် အမိၢ်ပၢ်ပုၢ်ဝဲၢ်တထံၣ်ဘၣ်လၢၤဘၣ်န့ၣ်လီၤ. အဝဲကွဲးလီၤသု comment ဖဲန့ၣ်တဖီလာ်န့ၣ်နီၤ ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီး ကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.